တဂီၤတဆၢကတီၢ်နၤညါအံၤန့ၣ် ပှၤဟ့ၣ်ဘါလၢဃုထၢဝဲဒၣ်တၢ်ကွဲးစီဆှံခံတီၤ, တၢ်တၢတတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးထီၣ်တဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 22 အဆၢဖိ 37 တုၤလၢ 39, လံာ်မးသဲအဆၢဒိၣ် 22 အဆၢဖိ 37 တုၤလၢ 39, ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးလၢနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလီၢ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးခံတထံၣ်န့ၣ် လီၤဂာ်လၢအီၤ, အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. တဂီၤညါအံၤ ပှၤလၢကဟ့ၣ်ဘါပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ဒီပုၢ်ဝဲၢ်ခွါသရၣ်ကရံခိၣ်န့ၣ်လီၤ. အဝဲအိၣ်ဝဲဒၣ်လၢကီၢ်ကၠဲၣ်အ့ အမၤဝဲမၤလိဝဲဒၣ် BTh အကတၢၢ်တနံၤန့ၣ်လီၤ. အဆိန့ၣ်ကစံးယဲၢ်ဂီၤလၢအဂ့ၤန့ၣ်လီၤ. ယစံးဘျုးဘၣ်ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်ခံဘျီတဘျီလၢယကဘၣ်စံးကတိၤလီၤကစၢ်ကလုၢ်ကထါလၢမုၢ်တဂီၤဒီးနၣ်ရံၣ်န့ၣ်လီၤ. လၢတတီတဘျီကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်န့ၣ် ယတဟံးန့ၢ်ဘၣ်, ယဟ့ၣ်လီၤလၢယသကိးဖိတဂၤ. ဘၣ်မနုၤလၢယတဟံးလၢၤန့ၣ် တၢ်ယဘၣ်ယိၣ်လၢယပုၢ်ယဝဲၢ်သ့ၣ်တဖၣ် ယမ့ၢ်ကတိၤလီၤတၢ်န့ၣ် အဝဲသ့ၣ်တနၢ်ပၢၢ်ဘၣ်အဃိန့ၣ်, ဘၣ်ဆၣ်သနာ်က့ခံဘျီတဘျီလၢကစၢ်ယွၤဟ့ၣ်ယၤလံန့ၣ်, ယပလၢၢ်ဘၣ်လၢယတသမၢအီၤလၢၤဘၣ်, ဒီးယကဟံးန့ၢ်အီၤလီၤ. ဒီးယနာ်စ့ၢ်ကီးလၢဒီပုၢ်ဝဲၢ်သ့ၣ်တဖၣ် ကဂုာ်ကျဲးစၢးဒိကနၣ်ယတၢ်ကတိၤသ့ၣ်တဖၣ်, မ့ၢ်ပတၢ်ကတိၤမ့ၢ်တဒ်သိးလိာ်သးဘၣ်, ဘၣ်ဆၣ်သနာ်က့ ပကဂုာ်ကျဲးစၢးဒိကနၣ်ကယီကယီဒီး ပကဟံးန့ၢ်သးတၢ်ဂံၢ်တၢ်ဘါန့ၣ်လီၤ. ဘၣ်မနုၤလဲၣ်န့ၣ် ယၤန့ၣ် ယကကတိၤတၢ်လၢကီၢ်တကူၣ်ကျိာ်န့ၣ် တဘၣ်ပသ့ဘၣ်. ယကတိၤတၢ်န့ၣ် ဟဲလၢကၠးအ့ကျိာ်မးမးလီၤ. ယမ့ၢ်ကတိၤတၢ်တဘျီဂ့ၤတဘျီဂ့ၤန့ၣ် အဟဲထီၣ်လၢကၠးအ့ကျိာ်ခဲလၢာ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် အဆိန့ၣ် ယစံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ခွဲးတၢ်ယာ်လၢယကစံးကတိၤလီၤကစၢ်ကလုၢ်ကထါ လၢမုၢ်တဂီၤဒီးနၣ်ရံၣ်န့ၣ်လီၤ. ဒီးယစံးဘျုးဘၣ်စ့ၢ်ကီးဒီပုၢ်ဝဲၢ်မိၢ်ပၢ် ကိးဒံနီၢ်ဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်ဟံးန့ၢ်ဝဲဒၣ် တၢ်ဆၢကတီၢ် တၢ်ခွဲးတၢ်ယာ်လၢတကတီၢ်ဒီးနၣ်ရံၣ်န့ၣ်လီၤ. ဒီးတနံၣ်ညါအံၤန့ၣ် စးထီၣ်လၢ 2026 နုာ်လီၤန့ၣ် တၢ်လၢအအိၣ်လၢယသးပူၤတခါ ယက့ၤဆိကမိၣ်ကွၢ်ထံလီၤက့ၤ ပသး, ယက့ၤဆိကမိၣ်ကွၢ်ထံလီၤက့ၤယသးလၢယတၢ်လဲၤခီဖျိ လၢယဟဲအိၣ်ကဒုလၢမိၢ်လံၤဆၢကၠိပူၤ 3 နံၣ်အတီၢ်ပူၤ, ယဟဲတုၤဝဲလၢ 2023 လၢ BTh second year ဒီးယက့ၤဆိကမိၣ်ကွၢ်ထံလီၤက့ၤလၢ ပဟဲတုၤဖဲဖဲအံၤ, ဒီးပဟဲအိၣ်ကဒုဖဲဖဲအံၤ, ဒီးပဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးတၢ်လၢပခိၣ်ပဃၢၤသ့ၣ်တဖၣ် တၢ်လၢအကဲထီၣ်သးသ့ၣ်တဖၣ်, ဒီး တနံၣ်ညါန့ၣ် တၢ်လၢဟဲနုာ်လီၤလၢယသးပူၤန့ၣ် ကဲထီၣ်ဝဲဒၣ် တၢ်ထိၣ်ဟူးထိၣ်ဂဲၤယသးန့ၣ် မ့ၢ်ဝဲဒၣ် တၢ်လၢအလိၣ်လၢပပူၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် အလိၣ်ဝဲဒၣ်လၢတၢ်အဲၣ်န့ၣ်လီၤ. တၢ်လၢအလိၣ်လၢပပူၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် လၢတၢ်ဟဲထီၣ်လၢယသးပူၤန့ၣ် မ့ၢ်ဝဲဒၣ်လၢတၢ်အဲၣ်န့ၣ်လီၤ. ဘၣ်မနုၤလဲၣ်န့ၣ် ယပလၢၢ်ဘၣ်လၢဖဲတၢ်အဲၣ်အိၣ်လၢပသးပူၤန့ၣ် တၢ်ခဲလၢာ်ခဲဆ့န့ၣ် ကဲထီၣ်သး, တၢ်ခဲလၢာ်ခဲဆ့န့ၣ် ကဲထီၣ်သးသ့လၢတၢ်အဲၣ်, တၢ်ခဲလၢာ်ခဲဆ့န့ၣ် ကဲထီၣ်သးသ့ဝဲ လၢထီၣ်ပှဲၤထီၣ်ဝဲသ့လၢတၢ်အဲၣ်န့ၣ်လီၤ. ပမ့ၢ်မၤတၢ်ဖံးတၢ်မၤတခါအံၤတခါအံၤန့ၣ် ပမ့ၢ်မၤအီၤလၢတၢ်အဲၣ်တၢ်ကွံအပူၤန့ၣ် ကဲထီၣ်လိၣ်ထီၣ်ဝဲဒၣ်သ့န့ၣ် ပထံၣ်ဘၣ်န့ၣ်လီၤ. ဒီးလံာ်သးဝံၣ်ကစၢ်ယွၤစ့ၢ်ကီးတဲဘၣ်ပှၤလၢ ဖဲတၢ်အဲၣ်အိၣ်လၢဟံၣ်ပူၤန့ၣ် တၢ်ခဲလၢာ်ဃံလၤ ဒီးတၢ်ခဲလၢာ်မုာ်ဝဲန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်က့ၤလၢပခိၣ်ပဃၢၤဝးဝးန့ၣ် မ့ၢ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်အသးပူၤန့ၣ်နီၤ, တၢ်သူၣ်လီသးကွံသ့ၣ်တဖၣ်အါထီၣ်, ဒီးတၢ်သူၣ်လီသးကွံသ့ၣ်တဖၣ်ဒိၣ်ဘၢဝဲဒၣ် ပဝဲပသးအဃိန့ၣ် သးတၢ်အဲၣ်တၢ်ကွံသ့ၣ်တဖၣ်စံးလီၤစှၤလီၤဝဲန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဖဲလၢ သးတၢ်အဲၣ်တၢ်ကွံသ့ၣ်တဖၣ်စှၤလီၤလၢပသးပူၤတဘျီလံန့ၣ် ပကတဲသ့မး တၢ်ထီဒုၣ်ထီဒါလိာ်သးဒီးအိၣ်ထီၣ်ဝဲ, ဒီးတၢ်အ့ၣ်လိာ်ဆိးက့လိာ်သးဒီးအိၣ်ထီၣ်ဝဲဒၣ်အါမးန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ပနၤယၤပဝဲသ့ၣ်တဖၣ် ပမ့ၢ်အိၣ်မူလၢတၢ်အဲၣ်တၢ်ကွံအပူၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ဟဲ သက်ရောက်မှုရှိတယ်ပေါ့နော်, ဟဲဘၣ်ဃုာ်ဒီးပဝဲ လၢတၢ်န့ၣ်အဃိန့ၣ်နီၤ ပှၤလၢပအဲၣ်အီၤသ့ၣ်တဖၣ်န့ၣ် ပဘၣ်အိၣ်ယံၤဒီးအီၤ, ဒီးတၢ်လၢ တၢ်ဖိတၢ်လံၤလၢပအဲၣ်အီၤသ့ၣ်တဖၣ်န့ၣ် ဘၣ်ဟးမၢ်ကွံာ်ဝဲဒၣ်လၢမ့ၣ်အူဖးဆါအကျါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးတနံၣ်ညါအံၤစ့ၢ်ကီး ဖိဝဲဖျိကၠိမီထိၣ် 2025 2026 မီထိၣ်မ့ၢ်ဝဲဒၣ်လၢပိာ်ထီၣ်သးဒီးထုကဖၣ်သးတၢ်ဃူဖိးဒိးန့ၢ်ဘၣ်အသိးန့ၣ် တဂီၤညါအံၤ ယဲစ့ၢ်ကီးယပာ်လီၤယဲဒၣ်တၢ်ဂ့ၢ်တတီၤ ယပာ်လီၤယဲဒၣ်တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပိာ်ထီၣ်သးလၢယွၤတၢ်အဲၣ်န့ၣ်လီၤ. ပကဘၣ်ပိာ်ထီၣ်သးလၢယွၤတၢ်အဲၣ်န့ၣ်လီၤ. ဘၣ်မနုၤလဲၣ်န့ၣ် ဒ်သိးတၢ်ခဲလၢာ်ခဲဆ့ တၢ်အိၣ်လၢပဃၢၤဝးဝး ကဘၣ်လီၢ်ဘၣ်စးဒီးပှၤဒီး တၢ်ခဲလၢာ်ခဲဆ့ တၢ်အိၣ်လၢပဃၢၤဝးဝး ကဘၣ်လီၤဖးဒ့ဒီးပဝဲအသိးန့ၣ် ပကဘၣ်ပိာ်ထီၣ်ပသးလၢယွၤတၢ်အဲၣ်န့ၣ်လီၤ. ဘၣ်ဃးလၢတၢ်ကတိၤဖိတဖျၢၣ်လၢပိာ်ထီၣ်ပသးန့ၣ် စးထီၣ်လၢကၠိထီၣ် ပထီၣ်ဆၢပမ့ၢ်ဂ့ၤ တၢ် Bible study တခါတခါမ့ၢ်ဂ့ၤန့ၣ် ပမိၢ်ပပၢ်သ့ၣ်တဖၣ် ဟ့ၣ်ခီဟ့ၣ်နီၤပှၤ ပကဘၣ်ပိာ်ထီၣ်ပသးလၢ တၢတၢန့ၣ် တၢတၢလၢတၢ်ကတိၤဖိတဖျၢၣ်လၢပိာ်ထီၣ်ပသး, ပိာ်ထီၣ်ပသးတဖျၢၣ်န့ၣ် လၢယသးပူၤန့ၣ်နီၤ ပကဘၣ်ပိာ်ထီၣ်ပသးဒ်လဲၣ်န့ၣ် ယတသ့ၣ်ညါနၢ်ပၢၢ်ဒံးဘၣ်. ဘၣ်ဆၣ်သနာ်က့ ဖဲလၢပမိၢ်ပပၢ်သ့ၣ်တဖၣ် အဟ့ၣ်ပှၤတၢ်သိၣ်လိတခါအံၤတခါအံၤဒီး အဝဲသ့ၣ် တဲပၠးရှဲပၠးပှၤန့ၣ် ပနၢ်ပၢၢ်ဂ့ၤလၢပကဘၣ်ပိာ်ထီၣ်ပသးဒ်သိးပျံၤလီၤ. ဒီးနၤယၤပဒီပုၢ်ဝဲၢ်, ဒီးဒီပုၢ်ဝဲၢ်နၤယၤသ့ၣ်တဖၣ်ဒီး ပဟဲအိၣ်ကဒုလၢ မိၢ်လံၤစီဆှံကၠိပူၤ ဒီးပဟဲမၤလိတၢ်အံၤန့ၣ် မုၢ်တနံၤပကက့ၤ လၢတဂၤလၢပတၢ်အိၣ်တၢ်ဆိးအလီၢ်န့ၣ် ပကဘၣ်ပိာ်ထီၣ်ပသး ဒီးပကဘၣ်ပိာ်ထီၣ်ပသးဒ်သိးပျံၤ, တၢ်လၢပျံၤန့ၣ် ယနာ်လၢပကဘၣ်ပိာ်ထီၣ်ပသးဒ်သိးပျံၤန့ၣ် ပကတဲဒ်လဲၣ် မ့မ့ၢ်လၢပမိၢ်စိၤပၢ်စိၤန့ၣ် အဝဲသ့ၣ်န့ၣ် သူဝဲဒၣ်လၢပျံၤဆှီၣ်မး, တၢ်လၢဆှီၣ်န့ၣ် ပှၤဘၣ်ကုၢ်န့ၣ်တယံာ်တယံာ်, ဒီးပှၤဘၣ်ပိာ်အီၤတစဲးဖိ, ဒ်သိးပျံၤကကဲထီၣ်သးတဘိန့ၣ် တမ့ၢ်လၢ တပယိၤဃီဆှီၣ်တဘိလဲၤဖးထီတမ့ၢ်ဘၣ်, ကဲဝဲဒၣ်ဆှီၣ်တပျၢ်ဖိတပျၢ်ဖိလီၤ. အဃိန့ၣ် အဲၣ်ဒိးတဲဝဲဒၣ်လၢ တၢ်တစဲးဖိတစဲးဖိသ့ၣ်တဖၣ်န့ၣ် ဘၣ်ပာ်ဖှိၣ်ထီၣ်ပသးန့ၣ်လီၤ. ဒီးတၢ်အဲၣ်တၢ်ကွံမ့ၢ်အိၣ်လၢ တၢ်အဲၣ်တၢ်ကွံမ့ၢ်အိၣ်လၢပသးပူၤစ့ၢ်ကီးန့ၣ်နီၤ ပကတဲသ့မးလၢ ပဆီတလဲ ပသးသ့ၣ်တဖၣ်ဆီတလဲဝဲဒၣ်, ပသးလၢအအၢသ့ၣ်တဖၣ်တအိၣ်လၢၤဘၣ်. ပကတဲသ့ၣ်တဖၣ် အိၣ်ထဲတၢ်အဲၣ်တၢ်ကွံ အိၣ်ထဲတၢ်ဒိသူၣ်ဒိသး အိၣ်ထဲတၢ်ကွၢ်တၢ်ခံခီယၢ်ပၤလၢပခိၣ်ပဃၢၤန့ၣ်လီၤ. အဃိန့ၣ်န့ၣ် တၢ်အဲၣ်တၢ်ကွံမ့ၢ်အိၣ်လၢပသးပူၤန့ၣ် ပာ်ဖျါဝဲဒၣ်လၢ ဖဲလၢ ပသးသမူဒၣ်လဲာ် ပမ့ၢ်ဘၣ်ဟ့ၣ်လီၤလၢ ပဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢပတံၤဖိသကိးဖိအဂီၢ်မ့ၢ်ဂ့ၤ, ပဟ့ၣ်လီၤဝဲဒၣ်ကဲန့ၣ်လီၤ. ဒီးယထံၣ်ဘၣ်စ့ၢ်ကီးတၢ်ကစီၣ်တခါလၢ ဖဲလၢထံဒိၣ်အဆၢကတီၢ်ပၢ်တဂၤ ခီဖျိလၢအတၢ်အဲၣ်ဘၣ်အဖိအဃိဒီး ဒ်သိးအဖိတဂၤကမူဝဲအဃိန့ၣ် အဝဲစိာ်ထီၣ်ဝဲအဖိ ဒီးယိၤထီၣ်ဝဲလၢတၢ်ဖးဖီ အဝဲတခီ အဝဲအိၣ်လၢထံကျါ, ဒီးပကတဲသ့မး တၢ်သ့ၣ်တဖၣ်န့ၣ် မ့ၢ်လၢတၢ်အဲၣ်တၢ်ကွံအဃိဒီးအဟ့ၣ်လီၤဝဲဒၣ်အသးသမူကဲန့ၣ်လီၤ. ဒီး ဒ်သိး ပတၢ်ဂ့ၢ်တၢတထံၣ်တဲဘၣ်ပှၤလၢပိာ်ထီၣ်သးလၢယွၤတၢ်အဲၣ်အသိးန့ၣ် ပကထံၣ်ဘၣ်လံာ်စီဆှံဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 တဲဘၣ်ပှၤအသိးန့ၣ် အဂ့ၢ်ဒ်အံၤ, ယွၤအဲၣ်အခိၣ်ဖိတုၤဟ့ၣ်လီၤကွံာ်ဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤအသိးန့ၣ်, ဒီးပကကွၢ်က့ၤ တၢ်လၢကစၢ်ယွၤန့ၣ် ပမ့ၢ်ကွၢ်က့ၤလၢ 1 မိၤၡ့ အဆၢဒိၣ် 1 အဆၢဖိ 2 န့ၣ် ပကထံၣ်ဘၣ်ကစၢ်ယွၤတ့လီၤဝဲဒၣ်တၢ်တမံၤဘၣ်တမံၤ, တ့လီၤဝဲဒၣ်ဟီၣ်ခိၣ်, တ့လီၤဝဲဒၣ်မူကပိာ်လိၤ, တ့လီၤဝဲဒၣ် သ့ၣ်ထူၣ်ဝၣ်ထူၣ်သ့ၣ်တဖၣ်, ဒီးလၢအကတၢၢ်န့ၣ်တ့လီၤဝဲဒၣ်ပဝဲပှၤကညီသ့ၣ်တဖၣ်, ဒီးအတၢ်ဘၣ်တ့ခဲလၢာ်ခဲဆ့န့ၣ် ကွၢ်ဝဲဒၣ်လၢဖျါဃံဖျါလၤ, ဒီးကွၢ်ဝဲဒၣ်ဃံလၤဒိၣ်မးလီၤ. အဃိန့ၣ်န့ၣ် အဝဲအဲၣ်ဝဲ, ဒီးအဝဲဟဲအိၣ်သကိးဝဲ, ဒ်သိးအတၢ်ဘၣ်တ့ဒီးအီၤန့ၣ် ကအိၣ်ဒၣ်ဘူးဘူးတံၢ်တံၢ်န့ၣ် အဟဲအိၣ်သကိးဝဲထီဘိန့ၣ်လီၤ. လၢဒ်န့ၣ်အသိးလီၤ နၤယၤပဝဲသ့ၣ်တဖၣ်, ဒ်သိးကစၢ်ယွၤန့ၣ် အဲၣ်ဒိးအိၣ်ဘူးဒီးပှၤထီဘိလီၤ. အဃိန့ၣ်န့ၣ် ပကဘၣ်သ့ၣ်ညါနၢ်ပၢၢ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ သူၣ်ဘူးဃီၤပသးဆူကစၢ်ယွၤအအိၣ်န့ၣ်တက့ၢ်. ဒီးယွၤအတၢ်အဲၣ်န့ၣ်နီၤ တဖဲန့ၣ် ခီဖျိလၢ ပဝဲ ဖဲလၢလံာ်မိၤၡ့ဆၢဒိၣ် 3 အပူၤန့ၣ် ပကထံၣ်ဘၣ်ကဒါက့ၤ, ခီဖျိလၢပှၤကညီသ့ၣ်တဖၣ် တဒိကနၣ်ကစၢ်ယွၤအကလုၢ်အဃိ, လဲၤဒိကနၣ်ဘၣ်လၢမုၣ်ကီၤလံၢ်အတၢ်ကတိၤအဃိန့ၣ်, ခီဖျိလၢသ့ၣ်သၣ်တဖျၢၣ်အဃိန့ၣ် အဝဲသ့ၣ်ဘၣ်ဟးထီၣ်ကွံာ်လၢဟ့းဒ့တၤသၣ်အလီၢ်, ဒီးတကြၢးဒီးဟ့းဒ့တၤသၣ်အလီၢ်လၢၤဘၣ်. အဝဲသ့ၣ်ဘၣ်ဟးထီၣ်ကွံာ်ဝဲ ဖဲလၢအဝဲသ့ၣ်ဘၣ်ဟးထီၣ်လၢဟ့းဒ့တၤသၣ်အလီၢ်န့ၣ် ဘၣ်အိၣ်ယံၤထီၣ်ဒီးကစၢ်ယွၤတစဲးတစဲးတစဲးဖဲန့ၣ်လီၤ. ဒီးဖဲလၢပှၤကညီသ့ၣ်တဖၣ်အိၣ်ယံၤဒီးကစၢ်ယွၤတဘျီလံန့ၣ် အဝဲသ့ၣ်တဖၣ်န့ၣ် တၢ်အဲၣ်တၢ်ကွံသ့ၣ်တဖၣ်အိၣ်လၢအသးပူၤစှၤလီၤဝဲ, ဒီးအဝဲသ့ၣ်တဖၣ်အါထီၣ်ဂီၢ်ထီၣ်ဒီးအၢထီၣ်သီထီၣ်ဒီးထီဒုၣ်ထီဒါလိာ်သးန့ၣ်လီၤ. ပကထံၣ်ဘၣ်လၢအဝဲသ့ၣ်ထီဒါလိာ်သး, ခီဖျိလၢပှၤဟီၣ်ခိၣ်ဖိသ့ၣ်တဖၣ်တၢ်အဲၣ်တၢ်ကွံသ့ၣ်တဖၣ်စှၤလီၤအဃိဒီး အ့ၣ်လိာ်ဆိးက့လိာ်သးန့ၣ်လီၤ. ဒီးပမ့ၢ်ကွၢ်က့ၤလၢကစၢ်ယွၤတခီန့ၣ် အဝဲအိၣ်ယံၤဒီးအဖိ, အိၣ်ဝဲတကဲဘၣ်. အဲၣ်ဒိးအိၣ်ဘူးဒီးအဖိထီဘိလီၤ. အဃိန့ၣ်န့ၣ် အဝဲ ကစၢ်ယွၤန့ၣ် အဲၣ်ဒိးအိၣ်ဘူးဒီးပှၤထီဘိလီၤ. အဃိန့ၣ် အတအဲၣ်ဒိးအိၣ်ယံၤဒီးပှၤဘၣ်. ဒီးပကထံၣ်ဘၣ်ဖဲလၢလံာ် 1 မိၤၡ့ဆၢဒိၣ် 12 အပူၤန့ၣ် ပကထံၣ်ဘၣ် ကစၢ်ယွၤကိးထီၣ်ဝဲဒၣ်စီၤအၤဘြၤဟၣ် မၢဟးထီၣ်လၢတၢ်လီၢ်တတီၤမၢလဲၤတၢ်. ဖဲန့ၣ်န့ၣ် အဝဲတဲဝဲဒၣ် ယကဒုးကဲထီၣ်နၤလၢပှၤတကလုာ်ဖးဒိၣ် ဖျါဒ်လဲၣ်န့ၣ် လၢယသးပူၤန့ၣ် ဖျါဒ်လၢကစၢ်ယွၤန့ၣ် အဲၣ်ဒိးထံၣ်ပဝဲလၢပကကဲထီၣ်ဝဲဒၣ်ပှၤတကလုာ်ဖးဒိၣ်လၢဟီၣ်ခိၣ်ပူၤန့ၣ်လီၤ. တအဲၣ်ဒိးဝဲလၢပကအိၣ်လၢပှၤသူၣ်ပှၤကျါလၢ ပကအိၣ်ဘံၣ်ဘံၣ်ဘၢဘၢ ပကဘၣ်အဲၣ်ဒိးဝဲလၢပကအိၣ်ဖျိဖျိဖျါဒ်သိးပှၤတကလုာ်ဖးဒိၣ်န့ၣ်လီၤ. ဒီးခံထံၣ်တထံၣ်န့ၣ် ဖဲလၢအဝဲထံၣ်ဝဲဒၣ်အဖိသ့ၣ်တဖၣ် ဘၣ်လဲၤကဲကုၢ်လၢကီၢ်အဲၤကူပတူးန့ၣ် ကွၢ်တမုာ်ဘၣ်. ဃုထၢထီၣ်ဝဲဒၣ်စီၤမိၤၡ့လၢ ကထုးထီၣ်ဝဲဒၣ် တၢ်ကထုးထီၣ်န့ၢ်အဖိသ့ၣ်တဖၣ်လၢကုၢ်အလီၢ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် ကစၢ်ယွၤန့ၣ် အဲၣ်ဒိးထံၣ်ဝဲဒၣ်လၢပကအိၣ်လၢအဃၢၤ ပကအိၣ်လၢဖိအလီၢ်, တအဲၣ်ဒိးလၢပကအိၣ်လၢမုၣ်ကီၤလံၢ်အကုၢ်အလီၢ်ဘၣ်. အဃိန့ၣ်န့ၣ် အဝဲဃုထၢထီၣ်န့ၢ်ပှၤခိၣ်နၢ်သ့ၣ်တဖၣ်လၢ ပကပူၤဖျဲးအဂီၢ်န့ၣ်လီၤ. ဒ်န့ၣ်အသိးလီၤ တစိၤဘၣ်တစိၤန့ၣ် ယွၤဟ့ၣ်လီၤဝဲဒၣ် ကစၢ်ယွၤဟ့ၣ်လီၤဝဲဒၣ်ခိၣ်နၢ်သ့ၣ်တဖၣ် ဝံသ့ၣ်တဖၣ် စံၣ်ညီၣ်ကွီၢ်သ့ၣ်တဖၣ် အါမးန့ၣ်လီၤ. ဘၣ်ဆၣ်သနာ်က့ ပဝဲယွၤဖိမုၣ်ဖိခွါသ့ၣ်တဖၣ်န့ၣ် ပအိၣ်ယံၤဒီးကစၢ်ယွၤထီဘိန့ၣ်လီၤ. ဒီးလၢခံက့ၤန့ၣ် ကျဲတအိၣ်နီတဘိဘိလၢၤဘၣ်န့ၣ် ကျဲအိၣ်တ့ၢ်ထဲတဘိလၢ ကဘၣ်ဟ့ၣ်လီၤက့ၤအဖိခွါန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 တဲပှၤန့ၣ် အဂ့ၢ်ဒ်အံၤ, ယွၤအဲၣ်အခိၣ်ဖိတုၤလီၤကွံာ်ဖိခွါတဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ဒ်န့ၣ်လီၤ ကစၢ်ယွၤအတၢ်အဲၣ်ပဝဲပှၤဟီၣ်ခိၣ်ဖိအံၤန့ၣ် ဒိၣ်ထဲလဲၣ်, ကစၢ်ယွၤအတၢ်အဲၣ်ပဝဲပှၤတၢ်ဒဲးဘးဖိပှၤဟီၣ်ခိၣ်ဖိဒိၣ်ထဲလဲၣ်န့ၣ် ပထံၣ်ဒီးပသ့ၣ်ညါနၢ်ပၢၢ်န့ၣ်လီၤ. အဖိခွါအိၣ်ထဲတဂၤဧိၤလီၤ. ဒ်သိးပကတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဟ့ၣ်လီၤဝဲဒၣ် လၢာ်လၢာ်ဆ့ဆ့န့ၣ်လီၤ. ဒီးကစၢ်ခရံာ်စ့ၢ်ကီး ဒ်ပၢ်မၢလီၤအသိးန့ၣ် ဟဲလီၤတူၢ်သးခီၣ်သးအသး ဒီးအုၣ်က့ၤခီၣ်က့ၤပှၤလၢကုၢ်အလီၢ်န့ၣ်လီၤ. ပမ့မ့ၢ်ပှၤအၢပှၤသီ ပမ့မ့ၢ်ပှၤတၢ်ဒဲးဘးဖိဘၣ်ဆၣ်သနာ်က့န့ၣ်နီၤ, တပျဲပကအိၣ်လၢမုၣ်ကီၤလံၢ်အကုၢ်ဘၣ်, တပျဲပကအိၣ်လၢမုၣ်ကီၤလံၢ်အကုၢ်လီၤစိၤလီၤထီဘၣ်. တၢ်အံၤမ့ၢ်ဝဲဒၣ် ကစၢ်ယွၤအတၢ်အဲၣ်ဒိၣ်ထဲလဲၣ်လၢပဝဲ လၢပထံၣ်ပသ့ၣ်ညါနၢ်ပၢၢ်အီၤန့ၣ်လီၤ. ဒီးတၢ်ဂ့ၢ်ခံထံၣ်တထံၣ်န့ၣ်ဒီး ယပာ်လီၤဝဲဒၣ် ပိာ်ထီၣ်ပသးလၢ တၢ်အဲၣ်ပှၤလၢပဃၢၤ, ပိာ်ထီၣ်ပသးတၢ်အဲၣ်ပှၤလၢပဃၢၤ. ဒီးဖဲလံာ်မးသဲအဆၢဒိၣ် 22 ဆၢဖိ 25 တုၤလၢ 27 န့ၣ် ပကထံၣ်ဘၣ်ပှၤသ့လံာ်တၢ်သိၣ်တၢ်သီဖးဒိၣ်, ပှၤသ့လံာ်တၢ်သိၣ်တၢ်သီအကျါတဂၤ ဟဲဒီးသံကွၢ်ဝဲဒၣ်ကစၢ်ခရံာ်, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါန့ၣ် မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဆၢအီၤ, အဲၣ်ယွၤနကစၢ်လၢနသူၣ်ကံၢ်နသးဒဲး, ဒီးနသးဒီဖျၢၣ်ညါ, ဒီးနတၢ်ကူတၢ်ဖးတုၤအလၢာ်တက့ၢ်. အံၤမ့ၢ်ဝဲဒၣ်တၢ်မၤလိာ်အခီၣ်ထံးဒီးဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်န့ၣ်အသိးန့ၣ်တက့ၢ်. ဒီးကစၢ်ခရံာ်စံးဘၣ်ပှၤလၢ အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်န့ၣ်အသိးန့ၣ်တက့ၢ်န့ၣ် တၢ်ဂ့ၢ်ခံထံၣ်တထံၣ်စ့ၢ်ကီးတဲဘၣ်ပှၤလၢ ပိာ်ထီၣ်သးလၢတၢ်အဲၣ်ပှၤလၢပဃၢၤန့ၣ်လီၤ. ဒီးပှၤကွဲးလံာ်တဂၤပာ်ဖျါဝဲဒၣ် ဒ်ယဲ တနံၣ်ညါအံၤ ဒ်ယမ့ၢ်ဖျိကၠိအသိး ယကွဲးဝဲဒၣ်ယတၢ်ကၢဃိထံန့ၣ် မ့ၢ်ဝဲဒၣ်လၢ family ဘၣ်ဃးလၢဟံၣ်ဖိဃီဖိအဂ့ၢ်အဃိန့ၣ် လၢယတၢ်ဖးလံာ်အကျါန့ၣ် ယထံၣ်ဝဲဒၣ်တၢ်ကွဲးတီၤတီၤလၢ အိၣ်စဲဘူးလၢယသးပူၤ, ကွဲးဖျါဝဲဒၣ်အတၢ်ကွဲးတီၤတီၤ ကွဲးဖျါဝဲဒ်လဲၣ်န့ၣ် ပဟံၣ်ဖိဃီဖိမ့ၢ်အိၣ်ဒီးတၢ်အဲၣ်ပှၤလၢပဃၢၤန့ၣ် ပဟံၣ်ပဃီစ့ၢ်ကီးကလၢပှဲၤဒီးတၢ်ကဟုကယာ်န့ၣ်လီၤ. အခီပညီန့ၣ် တၢ်မၤအၢမၤနးပှၤန့ၣ် တအိၣ်ဘၣ်, တၢ်ကမၤအၢမၤနးပှၤန့ၣ် တအိၣ်ဝဲဒၣ်နီတမံၤဘၣ်. လၢခီဖျိလၢပဃၢၤဝးဝးန့ၣ် အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. ဘၣ်မနုၤလဲၣ်, ပဃၢၤဝးဝးန့ၣ် အိၣ်ဒီးတၢ်အဲၣ်ပှၤလၢပဃၢၤထီဘိန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ထံၣ် ပမ့ၢ်ကွၢ်ထံစိကမီၤန့ၣ်နီၤ, ပမ့ၢ်အိၣ်ဒီးတၢ်အဲၣ်ပှၤလၢပဃၢၤန့ၣ် ပဟံၣ်ဖိဃီဖိ ပဖိမုၣ်ဖိခွါမ့ၢ်ဂ့ၤနီၤ, ဒီးပှၤအဂၤဟံၣ်ဖိဃီဖိ အဖိမုၣ်ဖိခွါမ့ၢ်ဂ့ၤ ကလိာ်ကွဲဃုာ်ဒီးပဟံၣ်ဖိဃီ, ကလိာ်ကွဲဃုာ်ဒီး ပဖိမုၣ်ဖိခွါသ့ၣ်တဖၣ်, ဒီးတၢ်ခဲလၢာ်ခဲဆ့န့ၣ် relationship သ့ၣ်တဖၣ်န့ၣ် ကအိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤလၢတၢ်အဲၣ်တၢ်ကွံအပူၤ, ကအိၣ်ဝဲဒၣ်လၢ တၢ်အဲၣ်အပူၤ, ပကတဲသ့မးဖဲန့ၣ်န့ၣ်, ဖဲလၢအဝဲသ့ၣ်မ့ၢ်ဟးထီၣ်က့ၤလီၤ ဘၣ်ဆၣ်သနာ်က့ အဟံၣ်အဃီန့ၣ် မ့ၢ်ပာ်တ့ၢ်ဝဲညါက့ၤန့ၣ် ကဆံးဆးလဲၤဆးဝဲ ဘၣ်မနုၤလဲၣ်န့ၣ်, ပှၤလၢအခိၣ်ဃၢၤသ့ၣ်တဖၣ် အဲၣ်အီၤကွံအသိးန့ၣ်အဃိန့ၣ်, ဒီးအဝဲစ့ၢ်ကီးမ့ၢ်လၢ ပှၤလၢ အဲၣ်ဝဲဒၣ် အဟံၣ်အဃၢၤ ပှၤလၢဟံၣ်ခိၣ်ဟံၣ်ဃၢၤအဃိန့ၣ်, လၢတၢ်အဲၣ်ပှၤလၢပခိၣ်ပဃၢၤန့ၣ်, ဒီးယထံၣ်န့ၢ်တၢ်ကွဲးတတီၤအံၤန့ၣ် လၢယသးပူၤန့ၣ် ဖျါဒ်လဲၣ် တၢ်အဲၣ်ပှၤလၢပခိၣ်ပဃၢၤန့ၣ် ပကတဲဒ်လဲၣ် အလုၢ်အပှ့ၤ ဒိၣ်ထဲလဲၣ်န့ၣ်နီၤ ယသ့ၣ်ညါနၢ်ပၢၢ်အီၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီးလၢ 2021 တုၤလၢ 2024 န့ၣ် ယဟဲတုၤလၢမိၢ်လံာ်စီဆှံကၠိကရၢၢ်ပူၤန့ၣ် လၢယကထီၣ်ဝဲဒၣ် B.Th second year ခံနံၣ်တနံၣ်လၢနီၤ, ဖဲတုၤလၢယဟဲတုၤလီၤန့ၣ် တၢ်လၢယဒိးန့ၢ်ဒၣ်အဆိကတၢၢ်လၢကစၢ်ယွၤအအိၣ်န့ၣ် မနုၤတမံၤလဲၣ်န့ၣ်, တၢ်လၢယဒိးန့ၢ်ဒၣ်တတၢတမံၤန့ၣ် ယက့ၤကိးဘၣ်ဒၣ်ဂ့ၤပၢ် တတၢလၢယတၢ်အိၣ်မူအပူၤ ဘၣ်မနုၤလဲၣ်န့ၣ် 2015 န့ၣ် ယတၢ်စူးကွံာ်သးအဃိ ယတကိးဘၣ်လၢၤဘၣ်. ဘၣ်ဆၣ်သနာ်က့လၢကစၢ်ယွၤ ကိးဃာ်ယၤလၢအဘီမုၢ်တၢ်ဖံးတၢ်မၤအပူၤန့ၣ် ယဟဲတုၤဝဲလၢမိၢ်လံာ်စီဆှံကၠိပူၤဒီး ပကိးဘၣ်ဒၣ်ဝဲဒၣ်မိၢ်ပၢ်သ့ၣ်တဖၣ် လၢယသးပူၤန့ၣ် ယဒိးန့ၢ်ဘၣ်ဒၣ်ဝဲဒၣ် ပကတဲယၤလၢ နွေးထွေးမှု မ့ၢ်စ့ၢ်ကီးပၢ်သ့ၣ်တဖၣ်အတၢ် ပၢ်သ့ၣ်တဖၣ်မိၢ်သ့ၣ်တဖၣ်အတၢ်အဲၣ်တၢ်ကွံသ့ၣ်တဖၣ်န့ၣ် ဒိၣ်ဘၢယၤဒီး ယဒိးန့ၢ်ဘၣ်ဒၣ် နွေးထွေးမှု လၢပှဲၤလၢပတၢ်လုၢ်တၢ်ခိၣ်ပူၤန့ၣ်လီၤ. ဒီးတနံၣ်ညါအံၤန့ၣ် ဒ်မ့ၢ်ဝဲဒၣ် ပှၤလၢဖျိကၠိကတၢၢ် ယမ့ၢ်ဝဲဒၣ်ပှၤဖျိကၠိတဂၤအသိးန့ၣ်နီၤ ယထီၣ်တၢ်မၤလၢတနံၣ်ညါမ့ၢ်ဝဲဒၣ်ကတၢၢ်တနံၣ်လီၤ. ဒီးယဟဲအိၣ်ကဒုလၢမိၢ်လံာ်စီဆှံကၠိပူၤန့ၣ် မ့ၢ်ဝဲဒၣ် 3 နံၣ် ပှဲၤဝဲဒၣ် 3 နံၣ်ဒီး လၢယတၢ်ဟဲအိၣ်ကဒုလၢမိၢ်လံာ်စီဆှံကၠိပူၤန့ၣ် တၢ် 3 နံၣ်အတီၢ်ပူၤန့ၣ် ယမၤန့ၢ်ဝဲဒၣ်တၢ်မၤလိတမံၤလၢ ပမိၢ်ပပၢ်သ့ၣ်အအိၣ် ပမိၢ်ပပၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ် အဝဲသ့ၣ်တဖၣ်န့ၣ် တဂၤဒီးတဂၤန့ၣ် ယမၤလိန့ၢ်တၢ်လၢအအိၣ်န့ၣ် မ့ၢ်ဝဲဒၣ်မနုၤတမံၤလဲၣ်န့ၣ်နီၤ ယက့ၤဆိကမိၣ်က့ၤလီၤတံၢ်လီၤဆဲးန့ၣ် တနံၣ်ညါယက့ၤဆိကမိၣ်လီၤတံၢ်လီၤဆဲးန့ၣ် ကဲဝဲဒၣ်လၢယဒိးန့ၢ်ဒၣ်လၢသ့ၣ်အအိၣ်န့ၣ် တၢ်အဲၣ်န့ၣ်လီၤ. ယဒိးန့ၢ်ဝဲဒၣ်တၢ်အဲၣ်န့ၣ်လီၤ. တမ့ၢ်လၢအဝဲသ့ၣ် ကတဲဝဲလၢဖိယအဲၣ်နၤလီၤ. တမ့ၢ်ဒ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် လၢအဝဲသ့ၣ်တၢ်စံးတၢ်ကတိၤ အဝဲသ့ၣ်တၢ်ဟူးတၢ်ဂဲၤ ဖျါဝဲလၢအတၢ်အဲၣ်ပှၤကွံပှၤ အတၢ်ကဟုကယာ်ပှၤလၢလၢပှဲၤပှဲၤန့ၣ်လီၤ. ဖဲလၢပမၤလိတၢ်လၢတီၤဒၢးပူၤမ့ၢ်ဂ့ၤ ဖဲလၢပမၤလိတၢ်လၢတီၤဒၢးပူၤမ့ၢ်ဂ့ၤ ဒီးဖဲလၢ ပလဲၤပက့ၤဒီးပတၢ်စံးတၢ်ကတိၤလၢတၢ်ဖံးတၢ်မၤတပူၤဂ့ၤတပူၤဂ့ၤမ့ၢ်ဂ့ၤ ပမၤကိးဒၣ်ဒီးပမိၢ်ပပၢ်သ့ၣ်တဖၣ်န့ၣ် ဖျါလၢအဝဲသ့ၣ်ကဟုကယာ်ဘၣ်ဝဲလၢတၢ်အဲၣ်လၢလၢပှဲၤပှဲၤလီၤ. တအဲၣ်ဝဲဒၣ်လၢ မုၣ်ကီၤလံၢ်တၢ်လ့ပစီသ့ၣ်တဖၣ် ကဟဲဘၣ်ဒိဘၣ်ထံးပှၤဘၣ်. ဒီးဖဲဖဲန့ၣ် တၢ်လၢယအဲၣ်ဒိးတဲအခီပညီန့ၣ် ယမၤလိန့ၢ်တၢ်လၢခံထံၣ်တထံၣ်န့ၣ် တၢ်အဲၣ် လၢအဝဲသ့ၣ် ယမၤလိန့ၢ်တၢ်ခံထံၣ်တထံၣ်လၢအဝဲသ့ၣ်အိၣ်လၢတၢ်အဲၣ်န့ၣ် တမ့ၢ်လၢ ပကပာ်ဖျါထီၣ်တၢ်အဲၣ်လၢ ပဖိမုၣ်ဖိခွါသ့ၣ်တဖၣ်အအိၣ်ဘၣ်. လၢအဝဲသ့ၣ်ပှၤမၤသကိးတၢ်ဖိသ့ၣ်တဖၣ်စ့ၢ်ကီး တဂၤဒီးတဂၤမၤသကိးတၢ်လၢတၢ်အဲၣ်တၢ်ကွံအပူၤ ပကတဲသ့မး တဘျီတခီၣ်တၢ်လီၤတိၢ်လီၤကာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ အဝဲသ့ၣ်န့ၣ်အိၣ်လၢတၢ်အဲၣ်တၢ်ကွံအပူၤထီဘိအဃိန့ၣ် လၢယသးပူၤန့ၣ် ကဲထီၣ်စ့ၢ်ကီး တၢ်မၤလိဖးဒိၣ်န့ၣ်လီၤ. ခီပညီန့ၣ် တုၤလၢပဖျိထီၣ်ဝံၤ ပက့ၤတုၤလၢတဂၤလၢတၢ်အိၣ်တၢ်ဆိးအလီၢ်န့ၣ် ပမ့ၢ်မၤသကိးတၢ်ဒီးပခိၣ်ပနၢ်သ့ၣ်တဖၣ် ပက့ၤန့ၣ် ပက့ၤန့ၣ် တုၤလၢပက့ၤတုၤလၢပတၢ်အိၣ်တၢ်ဆိးအလီၢ်န့ၣ် ပကဘၣ်မၤသကိးတၢ်ဒီးပခိၣ်ပနၢ်သ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. တုၤလၢပမၤသကိးတၢ်ဒီးပခိၣ်ပနၢ်ဒီးပဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်မၤသကိးတၢ်လၢတၢ်အဲၣ်တၢ်ကွံအပူၤ ဒီးတၢ်အဲၣ်တၢ်ကွံစ့ၢ်ကီးကဒိၣ်ဘၢလၢပသးပူၤန့ၣ်လီၤ. ဒီးတၢ်လၢယမၤလိန့ၢ်တၢ်အံၤ မ့ၢ်ဝဲဒၣ်ထဲ ယပာ်ဖျါအီၤထဲတၢ်အဲၣ်တခါအံၤန့ၣ် ပကတဲသ့မးလၢ အလုၢ်အပှ့ၤ ဒိၣ်မးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါ တၢ်အဲၣ်တၢ်ကွံသ့ၣ်တဖၣ်စံးလီၤစှၤလီၤဝဲဒိၣ်မးန့ၣ်လီၤ. ဒ်တၢ်ကတိၤလၢခံတဲပှၤအသိးန့ၣ် ဒ်တၢ်ဂ့ၢ်မိၢ်ပှၢ်တဲဘၣ်ပှၤအသိး ပိာ်ထီၣ်သးလၢယွၤအတၢ်အဲၣ်အသိးန့ၣ် ယဆၢလၢဒီပုၢ်ဝဲၢ်သရၣ်သမါသ့ၣ်တဖၣ်ကိးဂၤဒဲး ဖဲလၢသုဖျိထီၣ်သုက့ၤတုၤလၢသုတၢ်အိၣ်တၢ်ဆိးအလီၢ်န့ၣ် လၢသုတၢ်ဖံးတၢ်မၤအပူၤမ့ၢ်ဂ့ၤ လၢသုတၢ်ဖံးတၢ်မၤအပူၤမ့ၢ်ဂ့ၤ လၢသုတၢ်လဲၤတၢ်က့ၤအပူၤမ့ၢ်ဂ့ၤ ယဆၢလၢသုကမၤသကိးဘၣ်တၢ်လၢတၢ်အဲၣ်တၢ်ကွံအပူၤ ဒီးယွၤတၢ်အဲၣ်တၢ်ကွံစ့ၢ်ကီး ကအိၣ်လၢအိၣ်ပှဲၤလၢသုပူၤန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ် ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကဟဲလီၤတၢ်ဆၢကတီၢ်လၢပှၤပှၤလၢစုနာ်စုပူၤ တၢ် ဘၣ်. တၢ်အိၣ်ဝဲဘၣ်ဆၣ်, ဒ်သိးယိၤနဲၣ်တဂ့ၤ, ကဲစၢၤဝဲဒိၣ်သပှၢ်, ယွၤကရံၣ်တၢ်မၤနၢၤ ဒ်သိးယိၤနဲၣ်တဂ့ၤ, ကဲစၢၤဝဲဒိၣ်သပှၢ်, ယွၤကရံၣ်တၢ်မၤနၢၤ, ယကလဲၤတၢ်